တကျၢၤ, တဲနခးသူၣ်ဒုဒုန့ၣ် နဘၣ်ထီၣ်ဖးန့ၣ်နီၤ. ဘၣ်ထီၣ်သီၣ်စိဖးဒိၣ်ကိၢ်န့ၣ်, ထီၣ်ဘၣ်ထီၣ်သ့ၣ်မ့ၢ်သ့အီၤပှၤဟီၣ်ဘူးလၢလဲၣ်. နတၢ်န့ၣ် စိဖးဒိၣ်ဖးထီယါယါ, ဖးထီဝဲ, အိၣ်ဒီးကီၢ်ကီၢ်မ့ၢ်အိၣ်ဒီးဖးဒိၣ်လဲၣ်လဲၣ်န့ၣ်, တၢ်မၤလၢ ယထီၣ်တသ့ဘၣ်တကုာ်န့ၣ်လီၤ ယလဲၤ ယီၤန့ၣ် သ့ၣ်ဖူအဃ့တကုာ်လီၤ ယဟဲက့ၤပိာ်ထီၣ်, နခိၣ်နူာ်ဝဲယဲနီၤ, ခိၣ်နူာ်ဝဲသုလဲၣ်, လီၤ တၢ်မၤသးဝဲ အတသံသီယၤ ယသးကကၢ်ဝဲယၤ, ယဖီၣ်ကစီၤဒီး ယယီၢ်ဖှၣ်ယၤစိကဘၣ်တစဲးတစဲးတစဲးလီၤ, တုၤလၢယဖီၣ်အစိဒ့အဃ့တကုာ်တကုာ်တကုာ်ခါဒီးတုၤလီၤ, ယၤနကၢ်ကျိဖုထီၣ်ဆဲး ဆဲး ဆဲး, ဖးန့ၣ်လီၤ, မ့ၢ်တခီ ဒီပုၢ်ဝဲၢ်ဟဲက့ၤလံနီၤဝဲ, ဖးန့ၣ်လီၤ ပှၤထီၣ်သူၣ်ဖိ, တနံၤညါထီၣ်လၢစိဖးဒိၣ်ခံန့ၣ်, န့ၢ်အီၣ်သူၣ်တဒု, န့ၢ်အီၣ်ဒီးလံၣ်ဘီဒု 30, မၤသ့မၤဘၣ်ဘၣ်, အဝဲခးစီၤခးစီၤလီၤမး တခးကလၢာ်ဘၣ်, မ့ၢ်ခးလၢ တဂၤလၢအိၣ်အိၣ်န့ၣ် ကွၢ်ဘူၣ်ဝဲလၢ, တနံၤညါဟးတိၢ်န့ၢ်လံ, သ့ၣ်တခိၣ်, အိၣ်သၢဒုလွံၢ်ဒု, သ့ၣ်တခိၣ်အိၣ်လွံၢ်ဒုယဲၢ်ဒုဒီး, ဆိကမိၣ်သးသုသ့ၣ်မၤဘူၣ်ဝဲသ့ၣ်ညါမး, ဒီဒူၣ်, ဖးန့ၣ်လီၤ ဖးန့ၣ်လီၤတခီ, ကဲနီၤ, ထံၣ်အီၤသးလၢခံ, တဆၢ ကဲ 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 ကဲ, ဟဲတုၤလီၤလံတကိးအံၤ, တုၤလီၤလံ တုၤလီၤလံ, ကဲ ပကလဲၤလီၤ ဘံစတိ ဘံစတိ, ဖးန့ၣ်လီၤအံၤ, ပှၤတဂၤဒ်ဖးန့ၣ်, မ့ၢ်ကံဒီးကိးလဲၤကိးဆဲနီၤအံၤ, ဝဲထီၣ်ကျိချံပျးဒ်အံၤ, ကျိချံသၢတိၤလီၤဒီး, မၤန့ၢ်ဝဲအံၤ, မိၢ်စိန့ၣ်ကျိချံသၢတိၤလီၤ တလိၣ်ကျိချံအါ, ပှၤသးပှၢ်လၢညါမး, ခးဝဲဒၣ်, ခးကျိချံ, ဒီနံၤမးခးသၢတိၤလီၤ, မ့ၢ်ထံၣ်ဘၣ်ခးလီၤ, လီၤခးဆီလံၤဘီလၢကျိချံလၢထူထူနီၤ, ဘၣ်လီၢ်ဃာ်တလီၢ်ဃာ်တလီၢ်ဝဲ, ဘူးတဂ့ၤ အံၤ, လဲၤဒံး, ဒိန့ၢ်ယၤဒံး, ပျးလီၤ, ဝဲလဲၤမိၢ်ဆိ မိၢ်ဆိ, မိၢ်ဆိလီၤဖးန့ၣ်လီၤ, မိၢ်ဆိဖးန့ၣ်လီၤ, မိၢ်ဆိကမၤပှဲၤဒုလဲၣ်အံၤ, ဝဲတနံၤညါဒ်, တၢ်အိၣ်သးဒ်တယာ်တဘၣ်ဘၣ်, အဝဲကဲသးလၢ မူခိၣ်တနံၤညါဒီး အကဆူးကဆါယါဒီး ဆိကမိၣ်သးဒီး တၢ်အိၣ်သးလၢပဂီၢ်ဒီး ကိၣ်ညါ ကဘၣ်ကဲထီၣ်နီၤ, ကဲပကလဲၤပှၤဒီးဘံလီၤနီၤ, လဲၤပှၤဒီးဘံလီၤ, လဲၤဒိန့ၢ်ပှၤ, လဲၤဒိန့ၢ်ပှၤလဲၣ်, န camera ခးလၢမဲာ်ညါဘၣ်ဘျီဘၣ်လီၤ, ရိၣ်မးလီၤ, ပကလဲၤပှၤဘံလီၤ, အသ့ၣ်လၢမးရိနီၣ်ဘ့ၣ်လၢၤဘၣ်, တနံၤညါတၢ်ကလဲၤလီၤ, ကဲဘျီ, ပကပတုာ်ဘၣ်ကၠိနီၤ, ဘျီဒ်ပလဲၤဒိလၢပှၤပူၤနီၤ. ပှၤဘျီညါဒ်ဖးန့ၣ်လီၤ, အဝဲတနံၤညါဒ်, လံာ်မ့ၢ်ဒ်, အပှဲၤ, လံာ်မ့ၢ်ဒ်တပှဲၤတဝၣ်ဘၣ်မး, ဘၣ်ဆၣ်နာ်က့ လံာ်မ့ၢ်တပှဲၤဘၣ်နာ်က့ဂ့ၤ, ပမ့ၢ်မၤပှဲၤလၢ ပဒဲခံဒုဘျီဒု လဲၤသူၣ်သၢဒုဘျီဒု, အဝဲနွံဒုပှဲၤလီၤမး, အဃိသတးန့ၣ် လံာ်ဘီန့ၣ် အဝဲတပှဲၤဘၣ်, လံာ်ဘီန့ၣ် အဝဲဒၣ်ပဟဲလွံၢ်ဂၤဘျီန့ၣ်, တဂၤနွံဒုန့ၣ်, လီၤတဲာ်အီၤပှဲၤဒုနၤအံၤ, 28. မီၤဆိ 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 ကွၢ်လီၤလၢ, ဝဲဝါ ဘၣ်ဝီၢ်ပြး,